ဂီၤလၢအဂ့ၤ ဂီၤမီၢ်တကိး ကိးဒံကိးဂၤဒဲးနီၤ, တဂီၤညါအံၤလၢထံခံ, ထံခံကဒီးလံ ကလဲၤကဲၤအီၣ်ညၣ်လံၣ်နီၤ, ကတခွဲးအီၣ်ညၣ်လံၣ်လၢထံခံနီၤ, လဲၤကွၢ်တကွၢ်နီၤ, နာ်က့ ပကဘၣ်ထီၣ်ဖးယံာ်ညါဝံၤမး ပကကဲၤလီၤတခွဲး, ညၣ်လံၣ်န့ၣ် အအိၣ်အါလၢထံခံလီၤနီၤ, မ့မ့ၢ်လၢ ထံဖးန့ၣ် အဝဲ လီၢ်တမုာ်ဒံးဘၣ်နီၤ, အဝဲမူခိၣ်တယီၤထီၣ်ဂ့ၤဂ့ၤဒံးဘၣ်, အဃိသတးန့ၣ် ညၣ်လံၣ်န့ၣ် သိလၢထံခံလီၤ, တနံၤကဒီး ယတကိးတဂၤခီၣ်တဂ့ၤဘၣ်နာ်က့ ကျဲးစၢးပီၢ်ယခံလီၤ, ဒီးမ့ၢ်တံၤသကိးတဂၤလၢယအဲၣ်အီၤဒိၣ်မးစ့ၢ်ကီးနီၤ, သ့ဖဲသ့န့ၣ် ပတဲလိာ်သး, ပမ့ၢ်လီၤတူၢ်လီၤကာ်တပာ်ဂ့ၤပာ်ဂ့ၤန့ၣ် ပကျဲးစၢးမၤစၢၤလိာ်သး, အဝဲန့ၣ်မ့ၢ်သကိးလၢ သကိးသံနီန့ၣ် ပဃုဘၣ်အီၤ အအိၣ်စှၤဂၤက့လီၤနီၤ, တအိၣ်အါဂၤဘၣ်, အဃိန့ၣ် တမူတကိးလဲၤကွၢ်တပျးတကွၢ်နီၤ. ထီၣ်လံနီၤ, ဒီပုၢ်ဒီဝဲၢ်, ဂီၤမီၢ်တကိး ပကဘၣ်လဲၤတၢ်လၢထံတိာ်ပူၤ ထီၣ်တၢ်ဒီးတၢ်ကီယဲ လၢလ့ခိၣ်တခါန့ၣ် ယတကိးဂၤမးထီၣ်တသ့ယဲ ဘၣ်မူၤထီၣ်အသ့ၣ်ညါဘၣ်နီၤ, အဝဲတဃီဖိကျိနီၤ, တဲတဲဒီး ခါဖျၢၣ်ယမၤတဘျုးဘီလံ ဂီၤမီၢ်ကိးဘၣ်သးမၤဒံး ဟးလၢခံလၢပျၢၤဘၣ် မုၣ်ကနီၤဖိသၣ်ခွါ မၤဝဲဒၣ်မး, အဝဲစးထီၣ်ဟဲထီၣ်ခါအံၤလီၤ ဘၣ်လဲၤတဘူးဒံးဘၣ်နီၤ, လိၣ်လိၣ်ကစဲးဘၣ်တခွဲန့ၣ် ဘၣ်လဲၤ အိၣ်လၢနၣ်ရံၣ်ညါ, အဝဲ ထံဂ့ၤမး ထံဆှံကမၤနီၤ ထံဒီးချံၣ်, ထံတဘိထံဝံၣ်ဒ်သိးယတဲလၢပူၤကွံာ်နီၤနီၤ, အီၣ်ဘၣ်ထံလၢတကီၢ် ဖိကျိသးတီဒီးနၤ သးတီလီၤကၠိ, ညၣ်ဖိစံၣ်ရၣ်နၤ, တၢ်ခါဒီးတမ့ၢ်ညၣ်လံၣ်ဘၣ်မး ဘၣ်ထီၣ်လၢထီၣ်လ့ခါ လၢဘျ့ဒိၣ်မး, ဒီပုၢ်ဒီဝဲၢ်သ့ၣ်, ဘၣ်မူၤထီၣ်စူၤစဲးဘၣ်ဒီး, နမ့ၢ်တခွ့လၢအံၤပာ်ဟီန့ၣ်, နလဲၤသ့နၤ ယကထီၣ်ပၠးတၢ်ပာ်နီၤ, အဘျ့ဖီၣ်တၢ်လီၢ်တအိၣ်ဘၣ်. နမၤဘၣ်လံဧါ. တၢ်လံ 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 တၢ်လံ, အယၤ ဒီမုၢ်ဒီပှၤသ့ၣ်ဧၢနီၤ, အိၣ်ခိးယကမူထီၣ်နၤလၢ, ထီၣ်ယစုကျၢၤလံ, ဟါ, အနတနာ်အီၤနီတစဲးအီၤ. စီၤကျိထီၣ်လံ စီၤကျိ, အတၢ်မ့ၢ်ကျၢၤ ဘၣ်ထီၣ်တၢ် နၤဒဲးနီၤ, မ့မ့ၢ်လၢပှၤဟးလံၤဒုးဟးဝဲဒ်သိးပှၤဒုး, မ့ၢ်ညါပှၢ်ထီၣ်က့ၤနၤ ကမၣ်ကီး, ညါပှၢ်ထီၣ်က့ၤ, မၤသးဟးတၢ်ကဘဲကဲးဖိ, မၤသးတအဲၣ်ချ့ တအဲၣ်ဖှံဒ်သိးလၢညါလၢၤဘၣ်. မၤဒ်အီၤနာ်က့ မ့ၢ်ထံၣ်မုၣ်နီၢ်ဖိန့ၣ်, အဝဲတၢ်မၤချ့ထီၣ်သးယီၤ. စီၤကျိၣ်တဝဲ မဲာ်တီၢ်နာ်က့သ့ၣ်ဂ့ၤ မ့ၢ်သးမ့ၢ်ထံၣ်မုၣ်နီၢ်ဖိန့ၣ်ပှၤ, သးနံၤထီၣ်တအဲၣ်ဘူၣ်အဲၣ်ဘူၣ်ဘၣ်, သးထဲသးသးလဲၤကိးလီၤ, န့ၣ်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 , ပစုဒီးဖီၣ်နီၤ, ဂီၤမီၢ်တကိးဘၣ်ထီၣ်ဒၣ်ဖးယံာ်ညါတုၤလၢပလဲၤတုၤမး ပကျီတခွဲဘိမးဒီး ပကဟ့ၣ်ဒုးကွၢ်တမူတကိးလၢ ညၣ်ဖိနီၤ, ညၣ်ပျၢ်ဖိ ညၣ်ပီကံၢ်ဖိမတၤ, ဘၣ်ဆၣ်တၢ်ပာ်နခွဲ နတခွဲတအ့ၣ်ဘၣ်နီၤ, နဘၣ်ဃုအီၣ်ခးအီၣ်လၢမုၢ်နၤဟီ. ဟဲ ဒီပုၢ်ဝဲၢ်သ့ၣ် ဟဲတုၤလၢတနၢ်ထူၣ်ကျါနီၤ, အဝဲသၣ်ဝံၣ်မး နတိၢ်အီၣ်ဝံၣ်, နတိၢ်ကျိဖီဒီးဝံၣ်က့ၤနီၤ, တနၢ်သၣ်အပှ့ၤဒိၣ်မးနီၤ, တနံၣ်တနံၣ် ပှၤလၢမးသုအီၣ်ဘၣ်ဘျီဘျီယၤ, အဝဲဖီလံနီၤ, တုၤတနၢ်ထူၣ်ကျါ, ထူၣ်ဖးထီနဘၣ်ထီၣ်ဖးယံာ်ညါ, လၢန့ၣ်တထူၣ်န့ၣ်မး ဖျါကၠိနီၤ, အိၣ်ဒီဒူၣ်ဖဲထီၣ်မုၢ်ကီၢ်လၢကျဲန့ၣ်, တနၢ်ထူၣ်ကျါ ခီတုၤလၢတနၢ်သၣ်ခါဘၣ်ဖျီဒီး ဆိသးလၢ ဂီၤမီၢ်တကိးမ့ၢ် ဟးက့ၤအိၣ်ပှၤဒီး ပဟဲအိၣ်ပှၤယ့ဒီး ပကဟးဃုအီၣ်ကွံာ်တနၢ်သၣ်, ဟးစုၣ်ထံအီၣ်တိၢ်အီၣ်တနၢ်သၣ်လၢပှၢ်ပူၤန့ၣ်, နီၣ်မ့ၢ်ဝံၣ်ဒုးတဲတဂ့ၤ, ဝံၣ်ဖးန့ၣ်လီၤ. တမ့ၢ်တထူၣ်ဘၣ်, အိၣ်လၢကျဲခိၣ်ကျဲဃၢၤ, အိၣ်လၢကျဲပူၤမုၢ်ပူၤမး ပဒိပၠးဂီၤမီၢ်တကိးသ့နီၤ, ဝဲကနၣ်သၣ် ပှၤကစၢၢ်ခိၣ်တၢ်အီၣ် လၢအဝံၣ်ဒီးလီၤမ့ၤလီၤထံဒိၣ်မးလီၤ. ဒီဒူၣ်န့ၣ် လၢန့ၣ်နာ်က့အိၣ်နီၤ. OK ဒီပုၢ်ဒီဝဲၢ် ပှၤကၠီဒံၣ်နိကျီ ခဲကကျီတခွဲဘိလီၤနီၤ ပဟဲတုၤလၢ ပှၤအိၣ်လံ ပကလီၤလၢထံကျိလီၤ. ပှၤဒီဘ့ၣ်အ့ၣ်မးနီၤ. လၢထံခံန့ၣ် အကိးဝဲ အကိးဂံၢ်သူအံၤ ကိးဝဲတဘူၣ်ဘၣ် ကိးဝဲလၢပာ်ပဲ ပာ်ပဲ အကျီလံ ဘၣ်ဖီၣ်ကဆၢယဲနၤ သူၣ်အါ ဒီးမၤယီဒီးကလီၤပဲဝဲလၢပအိၣ်ဒီး ပှၤတဖၣ်အံၤန့ၣ် ပတဲလိၤလိၤန့ၣ် နဖီၣ်မုာ်မးဖှံမး ပထံၣ်ဘၣ်တနီၤမးလၢကဟီဒိသ့နီၤ သ့ကဟီဒိ မီၤပီၤဒိ တၢ်မ့ၢ် မီၤပီၤဒိကဟီဒိဃၢက့ၤဖိ တၢ်ပၢ်ဝဲဖှံနီၤ ကွၢ်နီၤ ကၠီဒံၣ်နိကျီတခွဲဘိလံနီၤ ပှၤဒီး နခိၣ်သၣ်ဃံတဖၣ် မၤန့ၢ်ယဘၣ်ယၤ အဆူၣ်ထီၣ်ကဲဝဲတနံၤညါ ယကွၢ်ပျီဟူလီၤလဲၣ်နၤ လူၤန့ၢ်ယၤတဂၤန့ၣ် တုၤလီၤကၢ်နၤယဲ ပလူၤခိၣ်ဝဲယၤပှ့ၤဖးဒိၣ်ညါသိး လူၤခိၣ်ဝဲ ယဝဲဒၣ် 25 ဘးလီၤမး အဃ့အပှ့ၤဘၣ်လီၤမးနီၤ ဘၣ်ဒီး လဲၤလူၤလၢခဲပူၤန့ၣ် တအီၣ်နၤ 30 40 ညါ အကွၢ်ထီၣ်ဝဲထံၣ်ဒီပုၢ်ဒီဝဲၢ်နီၤ ပကမၤဝဲကလဲၣ်နီၤ ဒီပုၢ်ဝဲၢ်တနီၤနီၤလၢ ဒိၣ်ထီၣ်နီၢ်ဆံးခါ မ့ၢ်အမိၢ်အပၢ်ဒုးကသ့ၣ်ညါဝဲမး နာ်က့လၢအဝဲအနီၢ်ဆံးခါအီၤဒီး ကဟးတခွဲဘၣ်ကဲဃီဒီး တၢ်ခွဲးတၢ်ယာ်ဒီးလၢအဂီၢ်န့ၣ် ပကတဲမၤတအိၣ်ဘၣ်နာ်က့ အဝဲသ့ၣ်လၢ ထံကီၢ်ကီၢ်ချၢဒီးတခွဲဘိဂ့ၤဧါ အပှ့ၤအိၣ်ဝဲ မ့မ့ၢ်ဝဲပအိၣ်ကဲဃီန့ၣ် ပဟးမၤကဲမးနီၤ မ့ၢ်ယၤရၣ်နတဲယၤယၤ လၢနီၢ်ဘၣ်မနာ်က့တဘျီဃီမး တဘျီဃီလီၤ တဘျီဃီလီၤ ဘၣ်တၢ်ကွံာ်န့ၣ် အနက့ၤပာ်ဒီးယုၢ်ဘဲးသံလီၤမၤပ့ၢ်လၢၤဝဲန့ၣ် ဘၣ်သဲးဝဲအခုၣ်နီၤ အိၣ်ဒီးအခုၣ် မၤယါန့ၣ်ဝဲနဖီၣ်ဒီး တၢ်တဒူၣ်အခုၣ်ဘၣ်နၤခါဒိၣ်မး ကွၢ်နီၤ ကွၢ်လၢ ကွၢ်တုၤလၢအသဲးဝဲဝံၤနီၤ အကဲထီၣ်တဘိဝံၤမးနီၤ ကွၢ်ဒီးပျၢ်မ့ၢ်အကမၤဝဲအကၠီန့ၣ် ဒ်သိးလၢအကတယၢၢ်န့ၣ် ပကတဲယါလဲၣ် အတယၢၢ်မးနီၤ အဃၢန့ၣ် လီၤဆံးအလဲၣ်နီၤ ကွၢ်သးဒီးအဝဲကတဲဝဲယါလဲၣ် ဘၣ်မၤတခွဲးက့ၤဘၣ် နသဲးတဘၣ်ဂၤဝဲ ဘၣ်ပဲဖျါ အယူၤတုာ်ယဲနီၤ ကဲကဘၣ်အ့ၣ် အဆူမဲာ်ဘၣ်ဖဲအ့ၣ်ဘၣ်နဖဲးတမုာ်ဘၣ် ဒီးမ့ၢ်ထံၣ်ဒီးကံၢ်ဃ့ဒီးပဘၢလီၤနီၤ တၢ်ဖိခွါတဘ့ၣ်ဝၣ်မဲာ်ချံပူၤ ထံၣ်ဘၣ်တၢ်မံၤမံၤအသိး ထံၣ်ဘၣ်ညၣ်ပူၤအသိး ဟဲလၢထံကျိဒီးဘၣ်ထံၣ်ဘၣ်ညၣ်ပူၤမ့ၢ်ဧါ ဟးထံၣ်ဘၣ်လၢမုၢ်နီၤမၤပ့ၢ်ဝဲလဲၣ်နီၤ ဘၣ်ကလဲၣ် တၢ်လီၢ်ဖဲမဲာ်ထံၣ်မုၢ်နီၤဒီး မဲာ်ဒၣ်တဲပြဲလိၣ်ထီၣ်သးလီၤ တအိၣ်ဘၣ် တဂၤကဟဲန့ၣ်နၤလၢပှၢ်ပူၤ တဲဃီနၤ နာ်က့န့ၣ်ဒ်နီၤ ဒီးတနံၤညါပကဟဲတခွဲန့ၣ် အကဲအမံၤယါလဲၣ် နကိးယါလဲၣ် ညၣ်မတၤလဲၣ် ညၣ်လံ ညၣ်လံနီၤ ညၣ်လံဒ်သိးလၢ ပညၣ်လံ နညၣ်လံန့ၣ်လီၤ အဝဲတယၢၢ်န့ၣ် ပကမၤမီၢ်န့ၣ် ကွၢ်ဒ်နီၤ အဝဲသွဲၣ်ဝဲလံနီၤ တုၤဖဲလဲၣ် ကွၢ်ဒ် အမ့ၢ်ကၢ်တလၢဒီး ညၣ်လံမ့ၢ်ဒိၣ်ဒီး အဝဲညၣ်လံဂံၢ်မ့ၢ်ဆူၣ်ယူၤဝဲကါတူၢ်ယဲန့ၣ် အဘၣ်မၤဃုာ်ဒီး အခိၣ်သ့ၣ်န့ၣ် အိၣ်ဒီးအလၣ်တကဲးဖိန့ၣ် ဒ်သိးလၢအသုတလီၤ အဝဲတထူၣ်ဖျဲးတဂ့ၤမး မ့ၢ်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  ဘၣ်တမီၢ်န့ၣ် ဘၣ်လံနီၤ ကျီဝံၤတဘိလံနီၤ တဟဲခံဂၤဒီးပကကျီဝဲခံဘိမးနီၤ ကကျီဂၤသီတဘိလီၤ ကွၢ်ဒ်နီၤ လၢန့ၣ်ဘိန့ၣ် လၢန့ၣ်ဘိန့ၣ် လၢ အခၢၣ်သးဘိန့ၣ်လီၤ မ့ၢ်ဘၣ် အယုၢ်သးလၢကစၢၢ်ခိၣ်ဝဲ မ့ၢ်ဝဲလၢအယုၢ်လီၤထံကျိဘိန့ၣ် အဒိဝဲ ကဲက့ၤ အဘၣ်သးပှၢ်တဲဝဲဒီး တဲဝဲဒၣ် နမ့ၢ်ကျီတခွဲဘိန့ၣ် ကဘၣ်မ့ၢ်အယုၢ်လီၤသးလၢထံကျိမးန့ၣ် နတခွဲအီၣ်ဘၣ်တဲဝဲ တဲန့ၣ်ဟီ မ့ၢ်ကန့ၣ်မၤနၤလၢအယုၢ်လီၤလၢထံကျိပူၤတဘိန့ၣ် မၤလၢယုၢ်ထီၣ်လၢကစၢၢ်ခိၣ်ဘိန့ၣ် ယါပၠးဝဲန့ၣ် တသ့ၣ်ညါဘၣ်သးပှၢ်တဲဝဲယါန့ၣ် တဲဝဲဒၣ်နမ့ၢ်ကျီတခွဲဘိန့ၣ် ကွၢ်လၢဝၣ်ကၠီခံယုၢ်လီၤသးလၢထံကျိန့ၣ် နခွဲအီၣ်ဘၣ်တဲဝဲ ကန့ၣ်ကဒီး ကဲ ပကစၢထီၣ်တခွဲဘိလီၤ ဒီပုၢ်ဒီဝဲၢ်နီၤ ကိးဒံကိးဂၤ, စီၤကျိၣ်, စၢထီၣ်ခွဲဘိယါအံၤ, စၢထီၣ်နၤလၢပၢ်, အ့ၣ်ဒီးတၢ်ဃါဆူၣ်တကၠီဒံးမးနၤ, လၢဘၣ်ဒီး, တၢ်ဆါကဒုတဲဝဲဒ်လဲၣ်, တနီၣ်လၢၤမး, တဲဝဲဒၣ်ယဲမး, ထံန့ၣ်မုၢ်ကီၢ်န့ၣ် မုၢ်ဟဲက့ၤနီၤ, လၢတၢ်ခွဲဘိဖိန့ၣ်, မၤလၢအသီဘ့ၣ်ဧါ, မၤအသီဘ့ၣ်တဲ, တၢ်နကစၢ်စၢၤဒီးတၢ်တဘိ, တခွဲဘိဖိလၢနၤဒီးယၤပစၢၤဝဲခံဂၤ, ခဲအံၤဘၣ်အိၣ်တယုၢ်ထဲယၤတဂၤ, နကွၢ်ယတၢ်တဘ့ၣ်န့ၣ်, လီၢ်လံၤန့ၣ်ဖးန့ၣ်လီၤ, အဝဲမူဆိတခွဲအီၤ, မၤဖံတၢ်, တၢ်သးသမူကလၢလံန့ၣ် ကဲထီၣ်တၢ်လီၤမး, ကဲထီၣ်ဝံၤန့ၣ် ကကွဲၢ်လီၤက့ၤ, ယဘၣ်ယိၣ်လၢ, ယဘၣ်ယိၣ်လၢဆွဲၣ်ကတံၢ်တဲဝဲ, ဆွဲၣ်အါလိၤမး, ဆွဲၣ်န့ၣ်, ယတဲတၢ်လၢဆွဲၣ်န့ၣ် တံၢ်တဲညါလံမုၢ်မးစ့ၢ်နီၤ, ညါလံမ့ၢ်ပှံၢ်ထီၣ်ဘျီန့ၣ် အီၤတဲညါလံမ့ၢ်ပှံၢ်ထီၣ်ဘျီဒီး, ညါလံမၤဒၢၣ်, ဆွဲၣ်ကဘၣ်စံၣ်တမှံနီၤ, စံၣ်တမှံဝဲလဲၣ် ခးလီၤနၤမး ညါလံမၤစူၤဒံး, မၤကလၢမၤမၤန့ၣ် ညါလံစူၤလဲၣ်, ဆွဲၣ်အိၣ်ဒၣ်ဒ့, အတံၢ်ယၤဒီး, ယတၢ်ယဃဲၣ်လီၤတဝံၤတဝၢ်အိၣ်ခိး, အဘၣ်ဟိလီၤတ့ၢ် လိၣ်မၤထီလီၤ, လၢထံခံအဝဲထံအိၣ်က့ၤတစဲးစဲးလီၤ, ပသးပှၢ်တဲညါလံသိလၢထံခံတမ့ၢ်ဧါ, သးမ့ၢ်အိၣ်ဖဲပီယၢထံတဲဝဲဒၣ်, ကစၢၢ်ခိၣ်ဒူၣ်လ့လ့, ဝံၤမး, ထီၣ်ဃံလၤဒူၣ်လ့လ့, ထီၣ်ဃံလၤဒူၣ်လ့လ့, ထီၣ်ဃံလၤမ့ၢ်ဝဲလဲၣ်, ကသ့ကဆီပှဲၤ ဒူၣ်လ့လ့, အိ ယဖီၣ်ဃံလၤဧၢ, အိ ဖီၣ်ဃံလၤဧၢ, နသးမ့ၢ်အိၣ်မ့ၢ်အိၣ်ယၤ, နသးမ့ၢ်အိၣ်မ့ၢ်အိၣ်ယၤ, ပှၤသးပှၢ်စံးဒ်အံၤ, ညါလံသိလၢထံခံ, သးမ့ၢ်အိၣ်ဟဲပီယၢ, အဝံသးတကတၢၢ်ဒီးဝဲဘျးလံ, နတၢ်န့ၣ်အိၣ်ဒီးဆၣ်လံန့ၣ်, အိၣ်ဒံးဝဲလဲၣ် ကဲ ဘျးလီၤ, ဒီးထီၣ်ကလဲၤဂီၤ ပယကလဲၤထဲးဝံၤခီၣ်, ပနၢ်ဘိဒၣ်နၤ, အိၣ်ထီၣ်ကလဲၣ်နီၤ ဒီပုၢ်ဒီဝဲၢ်နီၤ, ကဲလၢထီၣ်ကလဲၣ်လီၤ. နဆံဒိၣ်လဲၣ်, ထီၣ်ကလဲၣ်န့ၣ်, ထီၣ်ကလဲၣ်နဆံဝဲသိ, ကိညါဒ်အဝဲမ့ၢ်, အနပတလူလီၤဝဲဒ်န့ၣ်ခဲလၢာ်ဘၣ်, တဘိတဘိလီၤ, နန့ၣ်ခဲလၢာ်တဘၣ်ကွၢ် စံလီၤက့ၤတက့ၤလီၤလၢၤဘၣ်, အဝဲန့ၣ် ခါမတံဒိၣ်လဲၣ်, မ့ၢ်ခးဒီး, မၤနီၤ မၤမူနီၢ်နီၤ, ယဖီၣ်နၤနီၤ နတဖီၣ်ယၤဘၣ်, ကၠိတဲနၤကဲ နတဲတကျၢၤဘၣ်, သနာ်က့သ့ၣ်ဂ့ၤန့ၣ်, သနာ်က့သ့ၣ်ဂ့ၤန့ၣ် ပှၤတဒူၣ်အံၤ မ့ၢ်ကၠိတဲန့ၣ် အဝဲခးဆူကဲ, နဆံယဲ, နဆံဘၣ်ညါလံညါ, တၢ်အံၤပှၤဘၣ်ဘျါဝဲတုၤလၢအကတၢၢ်ခီၣ်ထံးကးလီၤ, ပှၤလၢနၤတၢ်ခါန့ၣ်, ပှၤဂၤလၢအန့ၢ်ယါဝဲလီၤ ကတၢ်ဒၣ်ဝဲလီၤ, တဲလိာ်သးသ့ဘၣ်, တဲဘၣ်နၤခဲကီၢ်နတခွဲးန့ၢ်ဘူးအါနီၢ်ယၤန့ၣ် နကတဲဆါယၤမ့ၢ်ဘၣ်, တၢ်သမူယံၤ, ပှၤနပျးနဲၣ်, နက့ နတဲမ့ၢ်န့ၢ်ညါလံနအိၣ်ဝံၤမး, တၢ်ပက့ၤဟီပတီၢ်ဒီးပှ့ၢ်ညါလံဟီ ပဘၣ်ပှဲၤဝံၤ, ဖးနဲလီၤ. တစံၣ်ဘၣ် ပှၤတဒူၣ်ဟးဝးတဂ့ၤတၢ်သ့န့ၣ် ဘၣ်မၤမ့ၢ်စံၣ်, ပှၤလၢပှဲၤဘျါတခွဲးဆၣ်မး, ပှၤဟ့ၣ်, တၢ်သးဝံၣ်ထီၣ်နီၤ, ပဝဲပအိၣ်လၢကစၢၢ်ခိၣ်ကါဒီး, ပမၤတခွဲးဘိန့ၣ် ပဟးမၤလၢတၢ်ဒ့တၢ်ဖီ အဝဲဒၣ်ဒ်သိး ဂၤလၢပကိးဂ့ၢ်သူဒ့ဧါ, ဂၤလီၤမီပီဒ့ဧါ, ဂၤလၢ ဒ်သိးလၢ တၢ်ဝဲပအိၣ်လၢ ပကဲထံကျိဖိလီၤမး ပကမၤလၢကွံဖးဒိၣ်ဖးထီဟီဒီး ဟဲတၢ်ယံၤခိၣ်န့ၣ် ယမၤစုၣ်န့ၢ်ယၤမဲာ်ထံနီၤ, မဲာ်ထံဒီးအဂ့ၤလၢပဂီၢ်မး မဲာ်ထံဒီးအံသၣ်ဆၢ ပှၤယအီၣ်ကဲန့ၣ်လဲၣ်, သးပ့ၤနီၣ်ဟဲပှ့ၤအီၤအိၣ်အ S ဒီး, ပှ့ၤဒီးအံသၣ်ဘျၢထံန့ၣ် ကိညါက့ၤဟးကပၢၤထီၣ်, ပၢၤထီၣ်အီၣ်ကိညါ, လီၤလၢထံကျိပူၤဘျီဒီး ပကဘၣ်ယါထီၣ်ဒီးတဘျုးဒံး ခွဲးအီၤနဘၣ်ယါဒီးတဘျုး ပမီၢ်တကိးနီၤ ကဲ လဲၤကွၢ်တကိးလၢထံကျိပူၤလၢထံခံနီၤ အဲကွၢ်နီၤ ကၠီဒံနိလဲၤလံ အမိၢ်ပၢ်ယုၢ်ယုၢ်အမံၤဒ်န့ၣ်, ကဲမၤလၢအဂၤတီၤဒီး, တၢ်န့ၣ် အမိၢ်ပၢ်မးတယုၢ်န့ၣ်အမံၤဒ်န့ၣ်, ဃီမးန့ၣ်, ယကလဲၤလီၤစဲးတကုလၢလၢတစဲးဖိ, လၢတၢ်ဖီလာ်တစဲး, အိၣ်နဖိလၢလဲၤဖီၣ်ဖးနီၣ်န့ၣ် တိၤလံ, မ့ၢ်ဒိၣ်မ့ၢ်ဆံးသ့ၣ်ညါဘၣ် က့ၤခုဝဲတခွဲန့ၣ် နဘၣ်ဒုးဒုးဝဲစ့ဖိတၢ်လၢညါလံ, တဲထီၣ်ပၠးကမီၣ်တကိးနီၤအံၤ အဖးန့ၣ် တဝဲန့ၣ်ဒုး, ပှၤ, ပှၤ, ထံဆးထံဆး, ယမ့မ့ၢ်ဆၢန့ၣ် ယဖီၣ်ယစ့လဲၣ် မ့မ့ၢ်ညါလံတဖီၣ်ကျီဘၣ်, သးခုမ့ၢ်ဧါ, ဒီးသးခုတၢ်ခု, တၢ်ယဲဒီးမ့ၢ်ညီဒီးဂ့ၤဝဲန့ၣ်, သးခုသးအုးအသ့ၣ်ညါဘၣ်တၢ်, ပကွၢ်ညီနုၢ်ယၤရၣ်, လၢယိၣ်လီၤ, မ့ၢ်လၢကွၢ်န့ၣ်နီၤ ဖးဒိၣ်ညါယၤ, ဖးဒိၣ်ဘိနီၤ ဒီပုၢ်ဒီဝဲၢ် ဒီးကတူၢ်ဖျဲးမၤယဲန့ၣ်တဂ့ၤ, တူၢ်ဖျဲးန့ၢ်လၢဝဲပတခွဲဒိၣ်တုၤလၢအ့ၣ်တၢ်ဘျီ, တူၢ်ဖျဲးန့ၢ်, အီၤဒဲနတခွဲဘၣ် မ့ၢ်အ့ၣ်ဒီးတူၢ်ဖျဲးန့ၢ်ဘၣ်, အ့ၣ်တၢ်ဘျီ, တူၢ်ဖျဲးန့ၢ်ဘၣ်, မၤဘူးရ့ဒဲး ဘၣ်ယၤဖးစံးတဲအိၣ်ဖျဲၣ် ဘၣ်ထုးအီၤဖးစံးတဲပူၤနၤဧၢ, အဝဲ, တၢတဘိ, တၢတဘိ, လၢကမၢဒီးသီဖျိၣ်, ပၠးလီၤစုလီၢ်ခီၣ်ခါရ့ၣ် ယဲဒၣ်န့ၣ်ဝံၤလံတဘိ ဒီးယခွဲးကဘၣ်အ့ၣ်အနၤ, နသီကျိၣ်ဆဲးထူလံ မၤတၢ်ကအ့ၣ်ဧါတအ့ၣ်ဧါ ကွၢ်ထံၣ်နီၤ, အါပှၤဝဲတခွဲးညါလံတသ့တဝၢ်ဒံးဘၣ်နၤ, နၢ်ဟူဧါ, ပာ်လီၤတခွဲးပျံၤတတုၤလီၤဘၣ်န့ၣ် ဝဲက့ၤစုနတၢ်လၢလၢပူၤန့ၣ်, နကၠီတဲဘၣ်နၤ, ဝဲစုဝဲမ့ၢ်တဘျံးဝဲတၢ်မ့ၢ်တန့ၢ်ဘၣ်န့ၣ် ပျၢ်ဝံၤနတၢ်လီၤ, လၢထး, လၢထးန့ၣ် ကၠီကျိၣ်ဆဲးလံ ကၠီကျိၣ်ဆဲးလံ, ကၠီကျိၣ်ဆဲးလံ, ဝံၤလံအ့ၣ်လံ, ကၠီကျိၣ်ဝံၤလံ, အဲၣ်ဒိး, တၢ်ခံသၢ, မ့ၢ်နၤအံၤ ဘၣ်ဆၣ်ဘှ့ကလၢ်ဘၣ် လီၤတဲာ် ပဲထီၣ်ပာ်ဘၣ်ပဲတခွဲးဝဲယဲ ယဲကလၢ်ယဲန့ၣ် ဝဲဘျးအခါကၠီၤခံ အနၢ်ဘိတပှၢ်သံတဘိဒီး မ့ၢ်နၤတဂၤအံၤ ဘၣ်ကယၤလံ တဂၤတကလဲၤလီၤ အတမၤနၤတၢ်လၢဘှ့ကလၢ်လၢၤဘၣ် လဲၤဘုးအီၤ ယကဘုးလၢစုဒံး န့ၣ်အိၣ်ဖဲန့ၣ်မ့ၢ်အံၤ ယကဘုးဒံး ယကဘုး ယကဘုးတဲနၤ စီကျိၣ် စီကျိၣ်နီၤ စီကျိၣ် ကဲညၣ်လံတသ့ဘၣ် ညၣ်လံန့ၣ် ပှၤဘၣ်တဖျ့ထီၣ်ဝဲယဲကလၢ်န့ၣ် အဝဲထုးထီၣ်ဝဲကဲပှၤ ကဲပှၤတုၤသ့ၣ်ဒီး ကယီယီလီၤ တကကျၢၤဝဲလဲၣ်နၤ တၢ်တသ့ဘၣ် တၢ်လၢညၣ်လံန့ၣ် တုၤလၢအဖျိးထီၣ်လီၤတဲာ်ယဲန့ၣ် နကဲဒီနံၤအ့ၣ်နတၢ်လၢၤဘၣ်အံၤတဲနၤ ဝဲပဃုအီၣ်ညီနုၢ်ပသ့ၣ်ညါ ယနံၤကဲဘၣ်တၢ်တဘိဒီးတၢ်ဒိးလဲၣ်ဒီး လါရံၣ်လၢတဘိဒီး ဘၣ်က့ၤလၢယကလဲၤလံ ကၠီကျိၣ်မ့ၢ်ကွၢ်လိန့ၢ်ယၤမ့ၢ်ကွၢ်န့ၣ် အဒွးဘၣ်တၢ်လၢညၣ်လံန့ၣ် ပှၤတဖျ့ဝဲယဲ တုၤလၢဘျးဘျီန့ၣ် ထုးထီၣ်က့ၤကယီယီနာ်က့ၤဘၣ်နီတမံၤဘၣ် က့ၤဝၢ်ဖဲန့ၣ်မ့ၢ်ကွၢ် တဲဝဲတၢ်ဟဲထီၣ်ဒံး ဟဲထီၣ်ဝဲလဲၣ် တၢ်က့ၤဝၢ်ဂ့ၤဒၣ်ဃီ အဝဲညၣ်လံသိလၢထံခံယၤ ဒီပုၢ်ဒီဝဲၢ်သ့ၣ်နီၤ ဒီးထီကလၢဘိနမၤယၤမူနီၤ ယဘျါနၤ နမ့ၢ်ဘျါယၤဘၣ် ညၣ်လံထူၣ်ဖျဲးလီၤ စီကျိၣ်ကမၤလၢထွဲဃီ ကဲထီၣ်ထွဲလံ ဘၣ်လဲၤဖီၣ်ထီၣ်မ့ၢ်ဘူး စီကျိၣ်မၤလၢထွဲ ထွဲလီၤတဲာ် ကၠီကျိၣ်လူၤဘုးလံ မ့ၢ်ကွၢ်ယတၢ်တဘိနာ်က့ အဝဲ ဒိ video ပာ်ဒီး flash တပြီဘၣ်ညၣ်လံ ညၣ်လံက့ၤစံၣ်ဆူၣ်ဘၣ် တနီၣ်ပ့ၤ flash ဘၣ် နဖီၣ်န့ၢ်ယၤန့ၣ် နစီကျိၣ်လူၤထွဲလံ တၢ်ဘိဆံကွီၢ်မ့ၢ်အီၣ်သ့အီၣ်သ့သ့ၣ်ညါမး ဒီပုၢ်ဒီဝဲၢ်မ့ၢ်ကွၢ် ပှၤနံၤတကဲနါပှၤ တၢ်တဘိနါဆူၣ်မး အနီၢ်ဆံးလၢယအီၣ်သ့ တလဲၤကွၢ်ဒံး ညၣ်လံဖျိဒီး ညၣ်လံဖျိဘၣ် အမိၢ်ပၢ်ယုၢ်မံလံ အထံဘၣ် ဘၣ်လံ လၢလူၤဘုးမူကီၢ်ပူၤ တဲနၤ မ့ၢ်တလၢအ့ၣ်တခွဲဘျီန့ၣ် အဘၣ်ပျဲယူၤပျဲညါန့ၣ် ပျဲယူၤပျဲန့ၣ် လီၤကီတချုး ဘၣ် လၢဘၣ်သးထံၣ်လံဒီး တစရဲကွၢ်က့ၤ လၢဆဲးဘ့ၣ်န့ၣ် လၢအထူၣ်ဖျဲးန့ၣ် တခွဲဘျီန့ၣ် နကဲဒီနံၤဒ်နတၢ်လၢၤဘၣ် ပကလဲၤဆူမဲာ်ညါနီၤနီၤ မၤလၢဘိလံနီၤ မၤလၢဘိလံနီၤ ကွၢ်နီၤ ကွၢ်နီၤ ကပဲၣ်ထီၣ်ဝဲလီၤ ကွၢ် အလါ အဘၣ်ပဲၣ်ဖုယါန့ၣ်ဝဲ တၢ်လၢညၣ်လံမိၢ်ယဲ ယခွဲးတသ့ဘၣ် မ့မ့ၢ်ဆွဲၣ်န့ၣ် ယဖီၣ်သ့ အဝဲနဟီၣ်ဟုဟု နမၢလီၤတဲာ်တလီၤတဲာ်ဘၣ် တၢ်ညၣ်လံန့ၣ်ယဲ ယဖီၣ်တသ့ဘၣ်အဘျ့ မ့မ့ၢ်ဆွဲၣ်န့ၣ် မၤသးသွဲးတကဲး မ့မ့ၢ်ဆွဲၣ်န့ၣ် နဖီၣ်သ့နီၤ ပှၤဒဲ မူအတဲလဲၣ် ဒီး ဘၣ်ကါတဘိလံ ဘၣ်ကါတဘိလံ တခွဲးဖိကၢ်ယၤဖိန့ၣ် ဘၣ်တပျံၤထီၣ်မ့ၢ်မူနီၤအံၤ ညၣ်လံ ဘၣ်က့ၤစီၤဝါကျိၣ်ကလဲာ်လီၤ ပှၤနဘၣ်ယူၤယဲနီၤနီၤ ဘၣ်တဖျဲဖုအဝံၤမးန့ၣ် အဘုးဘျီယၤ နထုးထီၣ်ကယီ ကမ့ၢ်တၢ်အကွဲးဝဲခါယၤ နထုးထီၣ်ဒုးလီၤ ပှၤစုသ့ၣ်ဒုး ယီယီဒုး ကဲ နံၤလၢဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ အဝဲန့ၣ် ပဟးက့ၤလံနီၤ တၢ်မၤသးသ့သ့ဘၣ်ဘၣ်နီၤ မူခိၣ်စူၤ ဖးဒိၣ်ဝဲန့ၣ် ပတခွဲးန့ၣ် ပိာ်မုၢ်ထီၣ်လီၤ ယလံဒီးကျိကျိမ့ၢ်ဒ်နၢ်သ့ဧါ တခွဲးပိာ်မုၢ်ထီၣ်လီၤန့ၣ် ပန့ၢ်တအဘိအံၤဒီး အဝဲမူခိၣ်တၢ်အံၤလီၤ စိၤဝဲလၢပအိၣ်တၢ်သ့ဝဲန့ၣ် ဘၣ်သးအုးလၢဘၣ်ယိၣ်လၢသိကဟးဂီၤက့ၤ ဘၣ်ယိၣ်လၢထံကဒိၣ်တံၢ်တခံဒီး ပဟဲက့ၤလီၤတသ့လၢၤဘၣ်. ဟဲက့ၤလီၤခီထံခံဂၤ ခီဘူၣ်တန့ၢ်ဘၣ်ခီ အဝဲဃီဒီးခီၣ်တဂ့ၤတသ့ဘၣ်. တၢ်ဂၢၢ်သးခါအံၤန့ၣ် ပဟဲက့ၤအိၣ်လၢပှၤဒဲတဖျၢၣ်ပူၤ နဲဒၣ်န့ၣ် နကဲညၣ်လံန့ၣ်ဘိဘိယၤမကီၢ် တဲတဘိဝဲတပၣ်ကွၢ် အဃိသတးန့ၣ် အဝဲမၢသုကကဲ တလိၣ်ဘၣ်ကဲနၤ မ့မ့ၢ်လၢဆွဲၣ်န့ၣ် တဖိလဲၣ် နဖီၣ်ချုးနီၤ နဖီၣ်ချုးကီၢ်ဘ့ၣ်မ့ၢ်ဆွဲၣ်န့ၣ် ညၣ်လံဘၣ်မလဲၣ် တညၣ်လံန့ၣ် ညၣ်လံန့ၣ် အခိၣ်ဘျ့ ယပီၢ်အဲၣ်န့ၢ်တသိၣ်ဘၣ် မ့ၢ်ညၣ်လံမၤ လံအကျိၤကျိၤမနုၤဒ်နၢ်သံ န့ၢ်ခွံဘိလီၤ ကမီၣ်တကိးနီၤ နီၢ်ကီၢ်ဒုး မူခိၣ်မ့ၢ်တစူၤဖးဒိၣ်န့ၢ်ပှၤဘၣ်ဒီး ယဆိကမိၣ်ဒီးတဂၤတကပၤဒီးကးကးလီၤ. ဆၢလီၤက့ၤခွံဘ့ၣ်လီၤနၤ, မၤလီၤသးက့ၤမး, ဆှၢခွံဘ့ၣ်ညါ, ဆှၢခွံဘ့ၣ်ညါလံခွံဘိ, တလိၣ်ဘၣ် တလိၣ်ဘၣ် ဆိကမိၣ်သးလၢကပျးက့ၤဒီမုၢ်ဒီတကိးလၢဖးန့ၢ်ဒၣ်တနံၤညါ, န့ၢ်က့ၤ, န့ၢ်က့ၤ, ယတိၢ်နါစိၤဘၣ်ယၤတဂၤတတိၢ်န့ၣ်, မူခိၣ်စူၤမးတယီၤထီၣ်ဒံးဘၣ်အံၤ ပှၤပှၤ, တဒၣ်ဝဲန့ၣ် ဟဲက့ၤလီၤခီထံန့ၣ် ဘူၣ်ခီဘူၣ်တန့ၢ်လၢၤဘၣ်ခီ တွံမူမူလီၤသးခံဂၤလ့ကပၤလိၤန့ၣ်, ဒီး phone တဖျၢၣ်ဒီး ယဆိကမိၣ်သးလၢထံကနုာ်ဝဲဒီး ယဘိၣ်တံၢ်ဒီးတၢ်ကံးညာ်န့ၣ် တနံၤတဝါက့ဘၣ် အဃိသတးန့ၣ် တၢ်ဘျုးလီၤ. မ့ၢ်န့ၣ် ပယီၤဖိတဝဲသွါသံဝဲန့ၣ် အဝဲဆၣ်လၢၤဘၣ်န့ၣ်, တဲတၢ်ဃိလံ ကဆူမ့ၣ်အူလီၤ. တၢ်ကဲအူကဲထီၣ်က့ၤမ့ၣ်အူလၢပှၤဒဲဖိတဖျၢၣ်ပူၤကိညါနီၤ, အဃိန့ၣ် ပစံးဘျုး ပစံးဘျုးဘၣ် ထံၣ်တထံၣ်ညါက့ၤနီၤ လၢပဟးလိာ်ကွဲထံဂၤဒီး ယစံးဘျုးအဝဲဒၣ်ယဒ့တိၣ်စ့ၢ်ကီး, ဒ်ညါနၢ်ဒ်ထံၣ် ဒ်မ့ၢ်ဖျါ ပှၤက့ၤဧါ, သူၣ်နၤတဘၣ်နီတဘျီ ဒ်ဒီနၢ်ဒ်နၤဒ်, ဝဲနၤဒ်န့ၣ်ယဲပိၢ်ဘၣ်ခဲလၢာ်လဲၣ်, အဝဲဒၣ် လၢခံတဘျီဒီး တမူတကိးသ့ၣ်နီၤ ဆိကမိၣ်ကမၤဖးန့ၢ်ဒ်ဒီး အမၤနၢၤလၢ တကဲထီၣ်တပာ်ထီၣ်ဘၣ် တကဲထီၣ်ဝဲတမီၢ်အံၤဒီး တအီၣ်ကီ အီၣ်လိာ်ကွဲ တိၢ်ဒီးအီၣ်ဒီးဟံၣ်ဖိဃီဖိသ့မးနီၤ, ဒီးစံးဘျုးဘၣ်က့ၤ ဂိၤမီၣ်တကိးကိးဒံကိးဂၤဒဲး ဒီပုၢ်ဒီဝဲၢ် ဖိဒိၣ်ကၢ်လံၤလၢ အကွၢ်ပ video clip သ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤနီၤ, ယဆၢဂ့ၤဆၢဝါသုနီၢ်ကီၢ်ကၢ်ကိးဘျီဒဲးလီၤနီၤ, ဒီးယဘါထုကဖၣ်လၢသုဂီၢ်လၢ ကစၢ်ယွၤကဆိၣ်ဂ့ၤသုအါနီၢ်မ့ၢ်အဆိၣ်ဂ့ၤယၤ ကၢတလၢဝဲန့ၣ်မ့ၢ်ယတၢ်ဃ့ဘါထုကဖၣ် ဒီးယတၢ်ဆၢဂ့ၤဆၢဝါသုန့ၣ်လီၤ. အဲၣ်ဒိးတဲဘၣ် ဒီပုၢ်ဝဲၢ်တၢ်မံၤမံၤ ပှၤတဲတကဲလၢၤဘၣ် တၢ်ကွဲးတၢ်န့ၣ် မၤပ့ၢ်လီၤ ကဆိၣ်မ့ၣ်အူလီၤ. OK OK နီၤ, ကစံးဝဲတနံၤညါအံၤနီၤ, ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တဲကဒါထီၣ်လီၤဘၣ်, အဝဲနီၢ်ကီၢ်လီၤမ့ၢ်ဧါ.